ဂီၤလၢဂ့ၤ မ့ၢ်ဂဲၤထၢၣ်လံနီၤ လါအံၤ บรรยากาศလၢဂီၤနီၢ်ခုၣ်နီၤ ဒီပုၢ်ဝဲၢ် ခဲန့ၣ် ပဂဲၤထၢၣ်ပကီၢ်အီၣ်စ့ၢ်ကီးမ့ၢ်နီၤ တယဲၢ်ပအီၣ်တၢ်ညီညီနီၤ ပတဟဲဂ့ၤဒၣ်ဘၣ်နီၤ ပကအီၣ်လီၤမတၤလဲၣ် မၤမၤ ဒီးဆီဒံၣ်အချီနီၤ အီၣ် ง่ายง่าย အီၣ်မၤမၤ လါမၤမၤ quick ဂ့ၤအပူၤဒီးဆီဒံၣ် နၤမၢ်နီၢ်တၢ်လီၤ မၤမၤက့ မၤမၤဘီမး ဂ့ၤဧါ ဝံၤ တဲလီၤမုၢ်ဆါက့ တဲလီၤဒီးမုၢ်ဆါက့ တธรรมดา နၤမၢ် မၤစလါ တၢ်အီၣ်ဂီၤခီ မၤမၤ တဲလီၤဒီးတၢ်နမူ ဒ်နီၤ ယၤ မၤမၤဆီဒံၣ် မၤဆီဒံၣ် လၢကီး နီၢ်လၢာ်လံနီၤ လၢဖး နအီၣ်တၢ်ချ့ချ့ဒုး တန့ၢ်အီၣ်ဒံးဒီးအီၣ်ဝဲလၢာ်လံ ဒီပုၢ်ဝဲၢ်အံၤ မုၢ်နၤပစး รอบกองไฟ အီၤ မူခိၣ်စူပှီၢ်ဖးဒိၣ်အံၤ ပတန့ၢ်မၤကဲထီၣ်လၢမူအူလၢၤနီၤ ကဲကွၢ်လၢထီၣ်ခါအံၤ အီၣ်ဝဲနၤတၢ် เครื่องเคียง ရၢ်ယီၤန့ၣ် နီၢ်လၢတၢ်လီၤ ကီးမၤမၤအံၤ မၤမၤနီၤ မၤမၤ กาแฟ กาแฟสด ดูมา တၢ်အီၣ်ဆူမၤမၤနီၤ တၢ်ဒိးခွဲကွံာ်အမၤမၤခဲ ဘၣ်ယၤက ဘၣ်ဆူဆူဆဲးဒိၣ်ဒိၣ် မၤမၤတဆူဆဲးဘၣ်လီၤ မ့ၢ်ကဘၣ်ယၤကန့ၣ် တပီၢ် တပီၢ် တကလး ဝံၤအီၤမး กาแฟ Holy Ground နီၤ မၤလၢၤဘၣ် กาแฟ drip နီၤ ဟဲခီဝဲပှဲၤဟါ บรรยากาศดีมาก มากินกาแฟก็ดี อร่อยดี อร่อยดี มีประโยชน์หรือเปล่า มีประโยชน์ดีมาก အင်္ဂါနေ့ ครั้งที่สองนะคะ မၤတဘဲပှဲၤထါ นี่ไง นี่ไง ဒိးစ့ၢ်ကီးတၢ်ဂီၤနီၤ ကျဲးစၢးကရၢဖိဖဲန့ၣ် မုၢ်ကနီၤဖိနီၤ မုၢ်ကနီၤဖိလဲၤလဲၤလီၤဝဲဒၣ်န့ၣ် အန့ၣ်နီၤတဘ့ၣ် န့ၣ်နီၤတဘ့ၣ် မၤလၢဒ်လဲၣ် ဒီးလၢတဖံ မိၢ်ဘူၣ်ခီတဘ့ၣ် ဖံန့ၣ် မိၢ်ဘူၣ်ခီတဘ့ၣ် ဖံန့ၣ်ဟဲတၢ်လၢယဲၢ်မုၢ်ဧါ မုၢ် န့ၣ်ဟဲဒိးနဖိနလံနီၤ မၤမၤထၢဖးဖဲဘူၣ်ခီတဘ့ၣ် မံမုၢ် မံမုၢ် ဒိးတၢ်ခီလၢ မ့ၢ်ထံအလံၤဝဲ အလံၤစဒါ အလံၤစဒါ အလံၤစဒါဂီၤဂၤ စဒါဂီၤဂၤ ဂၤဝဲကိး ဖဲလၢဒိ ဒိ ဒိ ဖဲလၢဒိ အစဒါခံဂၤ အစဒါခံဂၤ အီၣ်စဃံ ဒ်တဘ့ၣ် ဒီကျီဖဲဘူၣ်ခိန့ၣ် ဖဲဘူၣ်ခိ မ့ၢ်အိၣ်န့ၣ် အိၣ်ကါတၢ်ကါဖဲ မ့ၢ်ဂၤန့ၣ် စိၤလၢလၢပၢ်နီၤ အိၣ်ကါဖဲ မၤတဘ့ၣ် ခံဂၤဒီပုၢ်ဝဲၢ် အံၤအထၢၣ်ဝဲမုၢ်ခီလါန့ၣ် အတဲသးဒိၣ်တၢ်တဂ့ၤဧါနီၤ ထၢၣ်ဒီးဝဲဒီး တၢ်ဒါ နဲဒၣ်ကစ့ဒၣ် အံၤဂၤန့ၣ်စ့ မ့မ့ၢ်အမါဝဲကိးဂၤန့ၣ် ထၢၣ်ဝဲတကဲလၢၤဘၣ် မ့ၣ်အူန့ၣ်ဒိၣ်ဝဲကဲ မ့ၣ်အူန့ၣ်ကဲဒီးတၢ်သးဝံၤ ယဒိတၢ်ဂီၤန့ၣ် ပှၤကွၢ်အီၤလၢပဝဲအံၤ လ့ၣ်လ့နခွ့ယၤ, ถุงเท้า มันจะต้องไม่เสียบ มันจะต้องไม่เสียบเนาะ เสียบตูดซ้าย เสียบตูดขวา ร้อนจริงๆ ร้อนจริงๆ โอเค ไก่ย่างถูกเผา มันจะต้องไม่เสียบ มันจะต้องไม่เสียบ เสียบตูดซ้าย เสียบตูดขวา ร้อนจริงๆ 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 နမ့ၢ်ဒီး ကကးဘၣ်ကစ့န့ၣ်ဘၣ်ဆၣ် မၤဟးဂီၤနၤစးန့ၣ် ခီဖျိကဲကစၢ်ယွၤဒီးမး ပအိၣ်လၢတၢ်စူၢ်တၢ်နာ် ပမ့ၢ်အိၣ်တၢ်စူၢ်တၢ်နာ်ပူၤ ပမ့ၢ်အိၣ်လၢကစၢ်ယွၤပူၤန့ၣ်ဖဲန့ၣ် မ်ကီၤလံၢ်ကၠိကမီၤ အိၣ်န့ၣ်က့ၤဆံးဒိၣ်လၢမၤဟးဂီၤနၤစးန့ၣ်ဘၣ်မး ခဲန့ၣ် ပကဲ ကီၢ်စဲၣ်ကီၢ်ဒီလီၤတၢ်ဆါကွံာ်နီၤ, ကီၢ်ဒီတၢ်ဆါကွံာ် တကူးကျါညါနီၤ, တုၤဝဲဒၣ်တၢ်ဆါကွံာ်ခွါယဲၢ်ဂၤန့ၣ် ပနၢ်ဟူပကိးဘၣ်လၢပဖိစၢ်လၢပစၢ်, ခဲခဲပတပိာ်ကိးလၢၤ ပကဟဲကိးစ့နီၣ်လီၤခဲနီၤ ဒီးပဝဲ စံးပတြၢၤယွၤ, စံးပတြၢၤယွၤ, စံးပတြၢၤယွၤ. မ့ၢ်လၢယွၤမၤတၢ်အါလၢပပှၤလၢပဂီၢ်, ဘၣ်ဆၣ်ခု ဘၣ်ဆၣ်ခုဘၣ်လၢအဃိ, ကရုဏာ ကရုဏာ 185 နံၣ်ပူၤကွံာ် ပအီၤလၢတၢ်ခံးတၢ်နၤ, အီၤလၢမံခီၣ်စီၤလါ, ဘၣ်တၢ်ကွၢ်တလီၤကွၢ်, ဘၣ်ဆၣ်ဖဲပဒိးန့ၢ်ဘၣ်ခရံာ် တၢ်သးခုကစီၣ် ကညီဖိ ကဒိးစိလၢယွၤအဃိ, ကရုဏာ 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 သးခုကစီၣ် ပှၤကလုာ်ဂၤတဖၣ် သ့ၣ်ညါဘၣ်က့ၤက့ၤပှၤ, မ်ပာ်ဖှိၣ်ဖုလၢပျၢၤတဖၣ် မၤလီၤပာ်တ့ၢ်ပှၤ ကရုဏာ ကရုဏာ กลุ่มที่หนึ่งนะคะ ข้าพเจ้าชื่อนางสาว ชื่อนางสาวชมพูนุช ชื่อเล่นมิ้นเจ้า ชื่ออรสาเจ้า กลุ่มขอเฮานะเจ้า ชื่อว่า ได้หัวข้อ รอจันยะจะได้ เพื่อให้จุดประกาศชาโลมผู้เชื่อเติบโตในพระวิญญาณ รักพระเจ้าและมีความเชื่อมากขึ้นนะเจ้า ข้อที่หนึ่งนะเจ้า กลุ่มเซลล์ สร้างกลุ่มเซลล์ที่เข้มแข็ง ฝึกฝน เรียนรู้พระคัมภีร์อย่างน้อยอาทิตย์ละครั้งนะเจ้า ต้องจำพระคัมภีร์อย่างน้อยอาทิตย์ละหนึ่งข้อ หนึ่งข้อ ฝึกจัดการ เดือนละหนึ่งเล่ม เฝ้าเดี่ยว ดาเมียน จัดให้สมาชิกแต่ละคนแบ่งปันในกลุ่มเซลล์นะเจ้า จัดให้สมาชิกแต่ละคนฝึกแบ่งปันในกลุ่มเซลล์นะคะ เพื่อที่ทุกคนจะได้มีความกล้า แล้วก็ก่อนที่เราจะเติบโตนะคะ เราต้องเติบโตจากที่ ก่อนที่เราจะไปสอนคนอื่นนะคะ คือเราต้องเริ่มต้นที่ตัวเราเองก่อนนะคะ ခဲန့ၣ် ပဘါယွၤဝံၤလံနီၤ, ဘါစ့ၢ်ကီးယွၤ ကွၢ်စ့ၢ်ကီးစၢ်လံ ဘ့ၣ်လံနီၤ, ပကအီၣ်စ့ၢ်ကီးဒီးမ့ၤနီၤ လၢတၢ်ပျီပူၤ, အီၣ်တၢ်ညီညီလီၤနီၤ, အီၣ်ယါ, ဘံလံ, အီၣ်လီၤ, ယါဖဲအိၣ်ခူၣ်ဘျုးကလုာ်နီၤ, တၢ်တမီၢ်တၢ်လဲၤဟဲကွၢ်လီၤ, ကွၢ်နီၤ, အီၣ်မ့ၤနီၤ, သးဝံၣ်လၢ သးဝံၣ်ဝဲလိၤမးလီၤ, အီၣ်မ့ၤပှၤ ပှၤလၢကဲတၢ်မုၢ်တမုၢ်ဒုး ဝံၣ်ထဲ, ဝံၣ်လဲၤလဲၤ, อร่อยไหม อร่อยจังฮู้อะ อร่อยจังฮู้ แม่น ลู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 แหละ มันตาคือแซ่บอีหลี นี่อะ เพิ่มพริก เพิ่มพริก แซ่บมาก เบียร์ นี่หมด เบียร์ ลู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  แซ่บแซ่บดู ไม่ต้อง ไม่ต้อง เบียร์ แบเนาะ ปุ๊ พี่ ลอกเบียร์ มาลองนะ ลาจันนะ ကဲဒ် จันนะ ละမ့ၢ် ไม่ขาดที่หรอก မ့ၢ် เบียร์ ဝဲနီၤ โอ้ นี่กะ พี่ลีล่ะ ไล่กะ ดูแบบอร่อยอะ อร่อยมาก มันตาบะเดอ มะนาวดูแซ่บเนาะ ใช่ ตะโกนว่าหน่อยนะคะ ဝံၣ်လၢအီၣ်လၢထံကပၤထံနီၤ, မ့ၢ်ကလဲၤလီၤဝဲလၢထံကပၤထံတနီၤနီၤ, အတမ့ၢ် တမ့ၢ်ဘၣ်မဲာ်လၢဆွဲအံၤ, အိၣ် လၢကီၢ်ပူၤန့ၣ် မီၢ်ယၤဆိၣ်ဂ့ၤ